ယၤပံထၢ ယက့ၤထီၣ်လၢမူခိၣ်ဘီမုၢ်ပူၤလံ, ယက့ၤထီၣ်လၢမူခိၣ်ဘီမုၢ်ပူၤန့ၣ် ယက့ၤကဲဝဲဒၣ် ခွါယဲၢ်လံတၢ်, ပှၤလၢဆၢမူခိၣ်ကျိၤသ့ၣ်တဖၣ်လၢတၢ်သူၣ်ဝံၣ်သးဆၢတဲဒီး, အန့ၣ်ဘျီဒၣ် ယကိးဖှိၣ်ဝဲဒၣ် ယတကိးမူခိၣ်ကျိၤဖိစၢ်န့ၣ် တဲကွၢ်လၢကနၣ် ပကသးဝံၣ် ဖဲလီၤဖီဂဲၤစံးဖီဘူ, ဟဲ ပံတၢ် ပတၢ်, ပကွၢ်လီၤက ပတထံၣ်ဒီးမူခိၣ်ကျိၤအခိၣ်ကၤဘြံၤအ့လးတဂၤ, နဘၣ်လီၤ ကၤဘြံၤအ့လး, နဆၢတၢ်သးဝံၣ်န့ၣ်တဘၣ်ဘၣ်, နဘၣ်လီၤ, တၢ်ဝဲအံၤမူခိၣ်ဘီမုၢ်အလီၢ်, ဖဲလီၤပီဂဲၤစံးပီဘူအလီၢ်တမ့ၢ်ဘၣ်, ဖဲလီၤပီဂဲၤစံးပီဘူတအိၣ်လၢၤဘၣ်, အီကၢ်န့ၣ်ခီ, မ့ၢ်ညါဂ့ၤလံ, ဟဲ, သိၣ်လိဒီး တၢ်သးဝံၣ်အသီတယုၢ်ဒီး ပှၤလၢ ပှၤမူခိၣ်ကျိၤစၢ်န့ၣ် ပှၤဖှိၣ်ဝဲအီၤခဲလၢာ်, အဝဲဝံၣ်ထီၣ်အစု ယတၢ်မုၢ်လၢ်အခီ ဟဲ ပတၢ် ပတၢ်, နကၢ်ဒီးလဲၣ်, ဒ်လဲၣ်ယတဲနၤ, တၢ်ဝဲအံၤန့ၣ် တမ့ၢ်ဟီၣ်ခိၣ်ဘၣ်, မူခိၣ်ဘီမုၢ်, ယတၢ်မုၢ်လၢ်အခီၣ်ထံးအံၤ နတၢ်မုၢ်လၢ်အခီၣ်ထံးတအိၣ်လၢၤဘၣ်, ဒီးမ့ၢ်ကၢ်န့ၣ်ကၢ်လီၤ, ဘၣ်သိၣ်လိယတၢ်သးဝံၣ်မနုၤဒုလီၤ, နဘၣ်သးဝံၣ်ယတၢ်သးဝံၣ်အသီဒီး တၢ်ဝဲမူခိၣ်ဘီမုၢ်အလီၢ် မ့ၢ်ဧါ, နဘၣ်သိၣ်လိ မူခိၣ်ဘီမုၢ်ဖိသ့ၣ်တဖၣ်လၢဘၣ်သးဝံၣ်ယတၢ်သးဝံၣ်အသီ တဲဝဲဒၣ်, အီကၢ်န့ၣ်ခီ နၣ်ရံၣ်ဘၣ်ဒီးတၢ်ဘၣ်ပျၢ်က့ၤဝဲသ့ဘၣ်, အဃိန့ၣ် ခဲအံၤပဟဲအိၣ်ဒၣ်မတၤဒုအလီၢ်လဲၣ်, ဟါ, မတၤဒုအလီၢ်လဲၣ်, ပဟဲအိၣ်တၢ်မတၤဒုအလီၢ်လဲၣ်, မ့ၢ်တၢ်မုာ်တၢ်နီၢ်ဒီး သုတိၢ်န့ၢ်တန့ၢ်ဘၣ်နၤသ့ဒုအဲ ပဟဲအိၣ်တၢ်အံၤမူခိၣ်ဘီမုၢ်အလီၢ်, ပတဲတဲဝဲဒၣ်, ခဲကနံၣ်, တဲပျး နဘၣ်ဃးဒီး ဖုမီၤစ့မ့ၢ်, ဖုမီၤစ့မ့ၢ်အိၣ်ဝဲဒၣ်န့ၣ် အီၤဒုးလၢတၢ်ဃဲၤလီၤ, နာ်က့အဝဲလဲၤထီၣ်ပှၢ်န့ၢ်မးလၢပညၣ်ပျံၤ, အဖိဒိၣ်ခွါအိၣ်တဂၤ အိၣ်ဝဲဒၣ်လၢပံၣ်တခါ လၢကဆိး ထီၣ်ပှၢ်နၤဧၢ, ကဖျီသးကဒိးတ့ဒိးဖျီသးလီၤဒီး အဝဲကွဲကၠိဝဲအဖါတံၢ် စ့မ့ၢ်လၢပညၣ်ပျံၤ, ဒီးအဖါတံၢ်အီၤဟဲဝဲ, ဖဲန့ၣ်ခါဒ်လ့မူမီၤတီၤကါမီၤတီၤ ပိာ်ဝဲနထံၣ်ဘၣ်ဧါ. ဖုစ့မ့ၢ်ဟဲ ဟဲ ဟဲစးထီၣ်လၢပညၣ်ပျံၤန့ၣ် ဟဲခီဃီၤဝဲဒၣ် တၢ်ကြဲၢ်တၢ်ကြဲၢ်ဝဲဒၣ် ဟဲခီပဲကြုပဲကြုဘျီန့ၣ် ဟဲခီဃီၤဝဲဒၣ် ယၢ်ခ့ဘီ ယၢ်ခ့ဘီ, ယၢ်တၢ် ယၢ်တၢ်ဂ့ၤမး ယၢ်ခ့ဘီ ယၢ်ခ့ဘီဒီး တုၤဝဲဒၣ်လၢကိးဝဲဒၣ် ကိးသၣ်လ့ဂီၤတလိၣ်, ကိးသၣ်လ့ဂီၤန့ၣ် ဖဲကျဲကပၤန့ၣ် အိၣ်ဒီးတၢ်သွၣ်ခိၣ်, အိၣ်ဒီးတၢ်သွၣ်ခိၣ်, ကွၢ်ဖုမီၤစ့မ့ၢ်ဘၣ်ဒီးဆံၣ်ဆါညီက့ၤလီၤနၤ, တၢ်လၢပညၣ်ပျံၤတုၤလီၤလၢကိးသၣ်လ့ဂီၤလီၤဘၣ်ဒီးဆံၣ်ဆါညီ, အဝဲလဲၤဝါလီၤဝဲလၢတၢ်သွၣ်ခိၣ်န့ၣ် သ့ၣ်တဃာ်ကျါန့ၣ် အဝဲလဲၤဆံၣ်ဆါလီၤတၢ်, ဝဲ ကွၢ်ဒီးလၢသ့ၣ်ခံန့ၣ် လၢကိးပျၢ်ခံန့ၣ် ထံၣ်ဝဲလၢဆီမံၤတဘ့ၣ်, ဆီမံၤဖးတဘ့ၣ်, ယီၤထီၣ်ဝဲဒၣ်အကိာ်ဖိအိၣ်ယၤယဲၢ်ပျၢ်တထါ, အိၣ်ထီၣ်ဝဲဒီးတထံၣ်န့ၣ် ကိးက့ရံ က့ တထံၣ်ညါန့ၣ်လၢ သူဘၣ်, ဆီမံၤဟဲဖိထံၣ်န့ၣ် သူဘၣ်, ဟဲလၢဃုာ်ဒီးဆီမံၤပာ်ဒိၣ် ဆီမံၤဖိပံ, ဟဲလၢဃုာ်ပၠးဒီးဆီမံၤဒံၣ်ဒီး ဝါဘၣ်, ဆီမံၤတရၢန့ၣ်ထံၣ်ဖိလိာ်သးဘျီန့ၣ် ပကတဖှံလီၤဝဲအသးန့ၣ်ဒီး တဖှံ, ကွၢ်ဒီးလၢဆီမံၤဒံၣ်ဘၣ်န့ၣ် တဖှံလီၤသးက့နၤ, ကွၢ်ညါခဲကျီပာ်, ဟီၣ်ခိၣ်ကီးမူခုၣ်ဝဲထံၣ်န့ၣ် ဖုမီၤစ့မ့ၢ်မဲာ်ချံဘၣ်ပ့ၤဘၣ်ဒံးဒိး, အံၤဟ့ၣ်ဒီးဆီမံၤဒံၣ်ဒီးသု အါညါတဘၢဘၣ် ယကဖီၣ်န့ၣ်တဘ့ၣ်, ဝဲလူၤဖီဒီးအတၢ်ယူၤစံၣ်န့ၣ်လီၤဘျီ အတၢ်အိၣ်တၢ်န့ၣ်လၢဆီမံၤဒံၣ်ခံဖျၢၣ်, တဖှံလဲၣ်လိဖျၢၣ်, အစ့ၣ်ထီၣ်, တနီၣ်စံၣ်လၢၤဘၣ်, ဆီမံၤဒံၣ်ခံဖျၢၣ် သုတကိးစံၣ်လဲၣ် သုဒ့ၣ်စံၣ်အီၤ, တမ့ၢ်လဲၤထၢန့ၣ်ဆီမံၤဒံၣ်ခံဖျၢၣ်, ထၢနုာ်လီၤလၢအတဘျုးထၢၣ် စးထီၣ်မ့ၢ်လၢကိးတၢ်လ့ဂီၤတုၤလၢလၢပံၣ်တခါလၢကဆိ ကတၢၢ်ကတၢၢ်ဖျၢၣ် လၢထၢၣ်ပူၤန့ၣ် တဖှံလဲၣ်လိာ်, ဆီမံၤဒံၣ်ခံဖျၢၣ် တဖှံလဲၣ်လိာ်, လဲၤတုၤလၢလၢကဆိဘျီယၤ, တၢ်တ့တၢ်ဘျီတၢ်ရဲၣ်တၢ်ကျဲၤဝံၤလီၤ, အိၣ်တ့ၢ်လၢဟးခီ, တၢ်ရဲၣ်တၢ်ကျဲၤမး လၢကဘၣ်ဆှၢလီၤက့ၤ, ဖိဒိၣ်မုၣ်ဖိဒိၣ်ခွါခံဂၤလၢဒၢးပူၤအဂ့ၢ် တၢ်ရဲၣ်တၢ်ကျဲၤ, ဖုက့မ့ၢ်တဲဒ်လၢပှၤဖိဒိၣ်ခွါဧၢ, ယဂုာ်ကျဲးစၢးဟဲ, တပှၢ်တၢၢ်လၢယကဖျီဘၣ်နၤယဲနၤ, တၢ်တ့မုၢ်တ့သးအိၣ်ထီၣ်လၢကျဲလၢကပူၤမး, ဒီးဆီမံၤတဒူၣ်ဒီး ယလူၤဖီၣ်ဒီး ဖီၣ်ဒီးချၢ ချၢက့ၤလၢအဒံၣ်ခံဖျၢၣ်လၢအတဖှံန့ၣ်, အံၤ ဖိဒိၣ်ခွါ ချီထီၣ်အီၣ်ဝဲသုခံဂၤ, အဖိဒိၣ်ခွါကွၢ်ဒီး ဖါတံၢ် ဖါတံၢ် နမ့ၢ်ဟးထီၣ်န့ၣ် နၤတဂၤ ဆီမံၤဒံၣ်ဒီး ဆီမံၤဒံၣ်ကတဖှံလီၤညါ, တဲအါတၢ်ရံၣ်တဲနၤ မ့ၢ်နမါချီထီၣ်, အဖဲန့ၣ် ဖုမီၤစ့မ့ၢ်အဖိဒိၣ်မုၣ် ချီထီၣ်ဝဲဆီမံၤဒံၣ်ခံဖျၢၣ် ချီထီၣ်လံန့ၣ်နီၤ လၢတပၢပူၤ ထံကျီကလးချီချီချီ ဆီမံၤဒံၣ်ခံဖျၢၣ်တဖှံလီၤနၤဒံးဧါ, လၢတပၢပူၤန့ၣ် ချီထီၣ်ဝဲမံလံဧါ, မံလံဧါန့ၣ်, အဖိဒိၣ်မုၣ်အီၣ်ဝဲတဖျၢၣ်, အဖိဒိၣ်ခွါအီၣ်ဝဲတဖျၢၣ်, ဆၢကတီၢ်ဘၣ်လံ, လၢပှၤမံလံဧါန့ၣ်, လၢဒၢးပူၤန့ၣ်, အဖိဒိၣ်မုၣ်ဖိဒိၣ်ခွါခံဂၤတဖှံလီၤသးဒီနၤလီၤ, တဖှံလဲၣ်လိၤ, အဖိမီၤစ့မ့ၢ်အိၣ်လၢဟံၣ်ကျဲမံတန့ၢ်လၢၤ တဖှံလဲၣ်လိၤ, အဖိဒိၣ်မုၣ်ဖိဒိၣ်ခွါခံဂၤလၢဒၢးပူၤ, အဃိသတးဒီး ပှၤလၢအဲၣ်ဒိးအီၣ်ဆီမံၤဒံၣ်တဖှံအိၣ်ဂၤ, ကွၢ်သီန့ၣ်မး, တၢ်ကွၢ်သီ, အဝဲဆီမံၤဒံၣ်တဖှံအိၣ်ဂၤယၤ, တဲနၤဖုမီၤစ့မ့ၢ်မံတန့ၢ်လဲၣ်, ပီဝဲဒၣ်ဘၣ်လၢယဒၢးဝဲလိာ်ကတဲာ်လၢဒိကံၤကိးတုၤလီၤဝဲလၢ ကိးမလ့မ့ၤစၢ်ဝဲလၢ ရၤတၢ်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 , ဘၣ်လၢဖံတဂၤကွဲဘါယွၤမး, ဖဲန့ၣ်ဒၣ် ပှၤစဲးထူရ့ကိးပဟံၣ်ဧါ ကိးဝဲဒၣ် ကိးသၣ်လ့ဂီၤဧါ, အဝဲ ကြုမတံဧါ ကြုမတၢ်ဟဲဖှိၣ်ဒီဒူၣ်, ယတဲပျးဒီး ပၣ်ထီၣ်ပှၤကိးတၢ်လ့ဂီၤတဂၤယဲ, အဝဲတဲရၣ်နတဲတၢ်န့ၣ်မ့ၢ် ဆီမံၤအါမးတဲဝဲ, ကိးတၢ်လ့ဂီၤ တၢ်ဖျါခိၣ်ဒီးလၢပနီၢ်ဆံးခါန့ၣ်, အခါအံၤမးယတၢ်အိၣ်ဒၣ် ထံၣ်က့ၤပူၤဘ့ၣ်ပူၤဘ့ၣ်လီၤနၤ, ယတဲလၢအဒံၣ်တဖှံလီၤသးခါန့ၣ်မး နထံၣ်ဧါ, ထံၣ်လၢၤဘၣ်တဲ, ယတဲလၢခံနမ့ၢ်ထံၣ်န့ၣ် ဟဲကၠီၤန့ၢ်ယၤဒ် ယကဒိးအီၣ်ဘၣ်ထီၣ်ပှၢ်သီ, မ့ၢ်လဲၣ်, ယကဒိးအီၣ်ဘၣ်ထီၣ်ပှၢ်သီဃီ, ထီၣ်ပှၢ်သီဃီ, မ့ၢ်ယလၢကၢၢ်ဂီၤအိၣ်ဧါဒီး မ့ၢ်ယနၤန့ၣ် နနကယၤနလိၤန့ၣ်လီၤ, အဝဲတဲဝဲဒၣ် သးနီၢ်ဆံးခါလၢညါ မ့ၢ်နီၢ်ဆံးန့ၣ် ပှၤနီၢ်ဆံးလၢညါဖးဒိၣ်, ဒိၣ်နီၢ်ဒံးပှၤဒံး, သးမိၢ်ဆၢသးလၢဘါယၤနသံကီၢ်န့ၣ်, 7 နံၣ်, မ့ၢ်လဲၤမၤလိဝဲဒၣ်တၢ်ပလဲၤသး အတၢ်မၤလိ, ပလဲၤသး ပယီၤကိးဝဲဒၣ်လၢမနုၤလဲၣ်, တရူးကိးဝဲဒၣ်လၢ စောင့်လင်, ပလဲၤသး, ပှၤထိနၤလၢအစ့ၣ် နပလဲၤလၢထွဲ ထိလၢထွဲ ပလဲၤလၢအစ့ၣ်ယၤန့ၣ်, အမိၢ်ဘၣ်ဆါလီၤဝဲကျီကနၣ်ကသ့ၣ်ကဆီဆံးလီၢ်, တဘျီလီၤ, တၢ် 7 နံၣ်ဧါ, အလဲၤမၤလိ, အဝဲလဲၤထီၣ်ဝဲဘါယၤနသံ, တၢ်မၤလိတၢ်ပလဲၤသး တၢ်မၤလိဖျိထီၣ်လီၤဝဲဟးက့ၤလၢဟံၣ်, ဟးက့ၤလၢဟံၣ်ဘျီဒၣ် အမိၢ်မၢလၢအလဲၤကွၢ်ကျီ, တကၢ်လီၤမိၢ် နလဲၤဆှၢပှၤလၢ ဘါယၤနသံကီၢ်, တၢ်ပလဲၤသးတၢ်မၤလိ 7 နံၣ်ဧါ နမၢလၢပကွၢ်ကျီ ဟဲတဲအါတၢ်တဂ့ၤ, လဲၤလဲၤ, မုၢ်ဝါထီၣ်လံ လဲၤပျၢ်လီၤကျီ လဲၤကွၢ်ကျီ, ဖဲန့ၣ်ဒီး ဘၣ်တၢ်လၢဘၣ်လၢတၢ်စူၤခါဆၢကတီၢ်, တၢ်စူၤဒီးပူၤပြဲၤပူၤပြဲၤ အၢ ကါအံၤမ့ၢ်အံၤ ကဒီးဆၢကတီၢ်ဝဲ, ဖဲန့ၣ် ဆ့မ့ၢ်တဲဒီးမိၢ်ဟ့ၣ်လီၤပှၤခိၣ်မီၤထ့ဘ့ၣ်ယ့ၢ်သု တၢ်ကစူၤ, ဆ့မ့ၢ် ယဆှၢနၤလၢဘၣ်ယၤနသံကီၢ်, လဲၤမၤလိတၢ်ပလဲၤသး 7 နံၣ်ဧါ, လၢယဟ့ၣ်နၤခိၣ်မီၤထ့ဒံးဧါ, အဝဲလဲၤ, အဝဲတဲအါတၢ်နီတမံၤလၢ အဝဲလဲၤလီၤဒ်န့ၣ်, အဝဲကျါထီၣ်ဝဲအကျီၢ်လၢန့ၣ်, လၢတၢ်လူၢ်ဖိန့ၣ်, ကျါထီၣ်အကျီၢ်လၢတၢ်လူၢ်ဖိန့ၣ်, အဝဲကွၢ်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  အဝဲကျီၢ်ဒီးခါဘၣ်လံ, ထိၣ်ကီးကိး ပိာ်ထီၣ်လံ, ဒီးအဝဲဟးက့ၤနီလီၤကျီၢ်, ဟးက့ၤနီလီၤကျီၢ်န့ၣ်, တုၤဝဲဒၣ်ဖဲကိးဝဲဒၣ်အဲၣ်သဲးကိ, အဲၣ်သဲးကိဒီးတၢ်ကြဲၣ်အဘၢၣ်စၢၤန့ၣ် အိၣ်ဝဲဒၣ်ဒီးဖိဆံၣ်တိၤတဘ့ၣ်, ဖိဆံၣ်တိၤပျီဘၣ်ကီး, ဖိဆံၣ်တိၤပျီ, လဲၤတလၢမ့ၢ်ဘီလိာ်ကွဲဘၣ်ထူဘီ, အဝဲနီလီၤဝဲအကျီၢ်ဖဲဖိဆံၣ်တိၤပျီပူၤခါန့ၣ်နီၤ, တၢ်အၢထီၣ်ပူၤထံၣ် မူခိၣ်စူၤလၢမူခိၣ်စူၤဒီး မ့ၢ်ပလဲၤလဲၤလီၤဝံၤဒီး မူခိၣ်စူၤထံၣ်န့ၣ် ပလဲၤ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 ဝဲ, ပအိၣ်ညါတနၣ်ရံၣ်ဒီး မူခိၣ်ယီၤထီၣ်သွါန့ၣ်, ဝဲဖီၣ်လီၤပှၤခိၣ်သၣ်ခံ, ဆ့ကၤပှၤတဘၣ်ကၠီၣ်ယဘၣ် ဟးက့ၤတုၤလၢသဝီဘျီ မုၢ်ဟါဝဲဆူအံၤ, ဖဲန့ၣ်အမိၢ်သးဒီး ဆ့မ့ၢ်, တနံၤညါနလဲၤအူတလံၤဒီးမလီၤ, နဟးက့ၤနီၣ်ကျီၢ်ဒီးမုၢ်ဟါခံညီ, ဒီးမိၢ် ယတဲနၤလံဧါ, ယကလဲၤကွၢ်ကျီၢ်, ဟ့ၣ်ယၤခိၣ်မီၤ ဒီးဘၣ်မလီၤ ယဘၣ်ဟ့ၣ်နၤခိၣ်မီၤ, ယဘၣ်ဆှၢပသ့ၣ်နၤလၢဘၣ်ယၤနဲသံကီၢ် လဲၤမၤလိန့ၢ်တၢ်ပလဲၤသးတၢ်မၤလိ ယဘၣ်ဆါလီၤကျီၢ်ပနၢ်ကသ့ၣ်ကဆီက့ၤလီၢ်ပှဲၤလီၤ, တၢ်အဃိန့ၣ်မိၢ်, ယဟးက့ၤနီၣ်ကၠး, ယနီၣ်လီၤဝဲယကျီၢ်ဖဲဖိဆံၣ်တိၤပျီန့ၣ် တၢ်အၢခံသူထီၣ်ပထံၣ်ဒီး မူခိၣ်စူၤဒီးယၤပလဲၤဝဲဒီးမူခိၣ်သံ, တုၤလၢအယီၤထီၣ်ဘျီဒီးမုၢ်ဟါဝဲဆူ အဝဲန့ၣ် နမၤနီၣ်ဃာ်န့ၢ်လံဧါ, မိၢ်တဲ, လၢခံန့ၣ်, နကဃ့ဒံးခိၣ်မီၤထံဒံးဧါ, ဃ့လၢၤဘၣ်မိၢ်ဃ့လၢၤဘၣ်တဲဝဲ, အဃိန့ၣ်, ယကဲဒီးပိာ်အိၣ်လီၤ, ယစးထီၣ်အိၣ်လၢယဟံၣ်လၢဝ့ၢ်တၢ်ကြဲး, မူခိၣ်တစူၤဘၣ်နၤ, မူခိၣ်တစူၤဘၣ်, ဟဲလီၤလီၤ ဟဲလီၤဒၢးကဲကဲ ယကလဲၤလၢလူၢ်ဖျဲၣ်မး စးထီၣ်လၢတၢ်ကြဲး ဟဲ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 , ပကနုာ်လီၤဖဲပျၢ်ကၠီန့ၣ်, တၢ်အၢခံသူထီၣ်ဝဲတလိၣ်နၤ, ပှၤယနီၣ်ဘၣ်လၢပူၤမီၤက့ၤမ့ၢ်မၤလိတၢ်ပလဲၤသး, လၢ ဘၣ်ယၤနဲသံကီၢ် 7 နံၣ်, တၢ်အၢခံသူထီၣ်ဒီးဝံၤထီၣ်ဒီးကဲကဲဝဲ, လ့ၤဘၣ်နီၣ်ဂံၢ်လၢ ဝံၤထီၣ်ပှၤကံယၤလၢတကယၤနၤ, ကပလဲၤကပလဲၤကပလဲၤမူခိၣ်ထံ, ဝံၤထီၣ်အိၣ်ကလၤလၢကျဲပာ်ဆိ, ပလဲၤမူခိၣ်ထံပူၤညီက့နၤ, ပူၤလၢဘၣ်ဝဲတကီန့ၣ်လၢကျဲပာ်, အဃိန့ၣ် သုအဲၣ်ဒိးမၤလိတၢ်ပလဲၤသး တၢ်မၤလိယၤ, အဲၣ်ဒိးမၤလိယၤ, နပလဲၤဒီးနမၤပလဲၤဝဲ, နမ့ၢ်တၢ်ပလဲၤသး နမၤပလဲၤဝဲ စ့ၢ်ထွဲစ့ၢ်ထွဲယၤ, ထံချီလဲၤထီၣ်လံနၤ, အဖိလီၤထံချီဝဲဒၣ် ဝံၣ်မ့ၢ်တဲဝဲဒၣ်, လဲၤအိၣ်လၢကီၢ်လီၤဝါကီၢ်, တၢ်အိၣ်လၢကီၢ်လီၤဝါကီၢ်ဒီး တၢ်ဘၣ်မၤမနုၤလီၤ, တၢ်ဘၣ်လဲၤကဲဝဲကီၢ်လီၤဝါသုးန့ၣ်, ကဲကီၢ်လီၤဝါသုးဒီး တၢ်နီၢ်ဆံးကတၢၢ်လီၤ. အဂၤဘၣ်ဒုဒီး နီၢ်ဖးဒိၣ်ဝဲလၢလဲၤတၢ်ကီၢ်လီၤဝါ, တၢ်ဃီဒုတၢ်ပှၤလၢအ့စၢၣ်မုၢ်ထီၣ်တကပၤအဃိန့ၣ် တၢ်နီၢ်ဆံးကတၢၢ်, မုၢ်မုၢ်ဝါမုၢ်မုၢ်ဝါဒီး ကီၢ်လီၤဝါဖးပှၢ်တဂၤဒီး ဟဲကိးဝဲဆၢတၢ်, Hey, my precious man, go to the football, go to the football. တၢ်ကွၢ်ဃီဘျါလီၤ, တၢ်ကွၢ်ဃီဘျါလီၤ, တၢ်တဲဆၢနီၤ, မၤတၢ်တဂီၤဒီးနၤ, ဟဲဒီးလၢသးအိၣ်ဒီးလံ ကီၢ်လီၤဝါဖးပှၢ်တဂၤဒီး, Hey, my precious man, go to the football, go to the football. အ့ဟ့ဒီးပှၤတဂၤဘၣ်ဒီးကမၤဝဲနီၢ်ကီၢ် တဲ okay, my friend English, okay. My friend English. Go to the football. Go to the church. Go to the church. လဲၤကိးန့ၢ်ဒီး စံၣ်ညီၣ်ကွီၢ်ခဲလၢာ်ဒီး တဘၢဘၢယၤ တၢ်ဆိကမိၣ်ဆံးဝဲမး တၢ်စံးမ့ၢ်ဂီၢ်ပှၤကီၢ်အံၣ်စရ့လးဖိဒီးနီၤ လဲၤကိးန့ၢ်ဝဲဒၣ်ဒီးစံၣ်ညီၣ်ကွီၢ် တၢ်နၤ ဖဲဘီလိပှ့ၤအခၢၣ်သး စံၣ်ညီၣ်ကွီၢ် ready အိၣ်ကတဲာ်ဒီးနၤလံဧါ ခံခံဂၤ ကတီၤလံ okay အူထီၣ်ဝဲမီကူလံတထံၣ်ညါန့ၣ် ဖိ ပှၤကိးလီၤဝါချုးဆိဖျၢၣ် ဘီလိဖျၢၣ် ကိးလီၤဝါထူ ထူမီၤဆိမ့ၢ်လူ လူ လူတချုးဘၣ် ထူမီၤဆိမ့ၢ်ဝၢ်လီၤဝဲလၢကိးလီၤဝါခံခါဆိလူတချုးဘၣ် လူ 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 ထူမီၤဆိမ့ၢ်ထူချုးဝဲတထံၣ် ထူမီၤဆိမ့ၢ်ထူထီၣ်ဝဲန့ၣ် တမ့ၢ်ထူထီၣ်ဝဲယၤဘၣ် အဝဲချုးဝဲဘီလိတဖျၢၣ် အဝဲထူထီၣ်ဝဲယၤ တၢ်ဖျီလၢမူခိၣ်န့ၣ်လီၤမး ပလီၤဝါ ကွၢ်ထီၣ်ဒီး ဖုမီၤမ့ၢ်ထူထီၣ်ဘီလိလၢ မူခိၣ်ဖျၢၣ်လဲၤလိ လၢဟဲလီၤတဲာ်လီၤနီတဘျီ လၢခံကိးလီၤဝါဒီး အမဲာ်ခံဘှဲၣ်ဝါဃးဝဲဒၣ် မဲာ်ခံဘှဲၣ်ဝါဃးဘျီ အဝဲမၤတဘ့ၣ်ဒီး အဝဲက့ၤဝဲ လၢကိးလီၤဝါဒီးက့ၤဒီး ဘီလိဖျၢၣ်လီၤတဲာ်ဖဲမီၤဆိမ့ၢ်မဲာ်ညါဒီး ပီ လီၤတဲာ်မီၤဆိမ့ၢ်ထူဖဲလၢကိးန့ၣ်ဆိ Okay, Shamin, very good, very good. I like you, very good. အဝဲကွၢ်လီၤခံ စံၣ်ညီၣ်ကွီၢ်အိၣ်ဒံးဒီးလီၤဃီ တၢ်နၢမၤသီမး ကိးလီၤဝါ ကိးလီၤဝါဃ့ထူပြၢဘီဒီးတၢ် ဘၣ်ဒိဆါက့ၤလၢကိးလီၤဝါ လီၤလၢဖိကၠိလံၤကၠိ မဲာ်ချံဝါဃးကိးဝဲကိးဝါ လၢခံ ကွၢ်ထီၣ်မူခိၣ်နီၤ နမီၤဆိမ့ၢ်ဃိဝဲ တၢ်ဃ့ဘူၣ်မီၤဆိမ့ၢ်မးမးန့ၣ် အဝဲဒၣ်လၢမုၢ်ဟါလီၤ မီၤဆိမ့ၢ်ဒၣ်တၢ်ထူဘီဒီးကိးလီၤဝါဘၣ်စံၣ်ဘၣ်လူၤဝဲဒီး တၢ်ဃဲမုၢ်ဃဲဘျဲၣ်ဒီး အဝဲမံမးသးလၢမုၢ်နၤ မံမးတခါန့ၣ် အဝဲမံမီၢ်ဝဲ အဝဲထူထီၣ်ဝဲ ဘီလိဖျၢၣ်န့ၣ် တုၤဝဲလၢမူခိၣ်ဘီမုၢ်ပူၤန့ၣ်ဒီး မူခိၣ်ကလူးဘၣ်ဒီး ပကထံၣ်ထီၣ်ဒီးဘီလိ သူၣ်ခုသး ပကထူဝဲဘီလိလဲၤလိာ်ဘံ ပကထူ ထူ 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 လၢနခီကိးလီၤဝါမဲာ်ချံဘှဲၣ်ဝါဃး မူခိၣ်ကလူးကျၢၤမး မူခိၣ်ကလူးထူ ထူ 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 ထူဒီး နဝဲ မူခိၣ်ကလူးကိးတမါရၤ အစုတပျၢ်ဘျီ ဘီလိလီၤတဲာ်ဝဲလၢတမ့ၢ်အိၣ်န့ၣ် အဃိန့ၣ် ဘၣ်ဃးဒီးလၢဘီလိအံၤကွၢ် မူခိၣ်ကလူးထူဒီး မူခိၣ်ကလူးကွၢ်ဝဲဒၣ် ဘီလိတအိၣ်ယဲဒၣ် မီၤဆိမ့ၢ်ထူထီၣ်န့ၢ်အီၤ ပှၤလီၤဝါကွၢ်လၢဖဲမဲာ်ချံဝါဃးဝဲလဲၣ် ယမ့ၢ်နီၣ်သးဖျါ နီၣ်သးလီၤ ယတၢ်ဂၤမ့ၢ်တၢ်မံမီၢ် မ့ၢ်တၢ်နီၢ်ကီၢ် အဒီးကမ့ၢ်တၢ်နီၢ်ကီၢ် အဝဲ လဲၤဝဲဒၣ်လၢ မီၤဆိမ့ၢ်လဲၤဝဲဒၣ်လၢအသုးခိၣ်အိၣ် သုးခိၣ် ပှၤ ယဘၣ်သးက့ၤဟါလၢယတဝီနၤ ဟ့ၣ်ယၤ တၢ်ဆၢကတီၢ်နီၢ်အသီ 10 မး န့ၢ်ဘၣ်ဆိမ့ၢ် န့ၢ်ဘၣ် ယန့ၢ်ဘျီဆိမ့ၢ်မၤတဘၣ် ဆိမ့ၢ်က့ၤအိၣ်လၢအလီၢ် မံနီၤဒီး လၢတၢ်တပာ်သူၣ်ပာ်သးအတီၢ်ပူၤ မီကူလံတီၣ်ထီၣ်ဒီးလံ ပှၤသဝီစံၣ်လီၤလံစံၣ်လီၤဘျီ ဒၢးထီၣ်ကဘီယူၤ ဒၢးထီၣ်ကဘီယူၤ ဒၢးထီၣ်ဝဲလၢကဘီယူၤ ဒၢးထီၣ်ကဘီယူၤတၢ်ဘၣ်နီၣ်ကဘီယူၤကစၢ်ရၤန့ၣ် လၢတငါကဘၣ် နီၣ်ထီၣ်ဝဲကဘီယူၤ နီၣ်နီၣ်နီၣ်ဒီး လၢမဲာ်ညါအိၣ်ဒီးတၢ်အၢၣ်ဖးဒိၣ်တလိၣ်ဒီး ကဘီယူၤဖဲပက တၢ်ဝဲဒီးတၢ်အၢၣ်တလိၣ်ဘုတၢ်ထူ မ့ၢ်တၢ်ဘျီ ပှၤမၢစံၣ်လီၤဆီၣ်တဂၤဂၤတန့ၢ်ဘျီဒီး ဖုမီၤဆိမ့ၢ်ဘၣ်စံၣ်လီၤဆီၣ်ဒီးကဘီယူၤဖဲ စံၣ်လီၤဆီၣ်ဆီၣ်ဆီၣ်ဝဲဒီး တလၢကတၢ်အၢၣ်တလိၣ် တုၤဝဲဒၣ်လၢ အတလးတဲအံၤ ပီၣ်လဲၣ်ပီၣ်တြီၤအဖီခိၣ်န့ၣ် အသုးခိၣ်ဟ့ၣ်ထီၣ်တၢ်ကလုၢ်ဟဲ ခူလီၤဒီးလ့ၤထံလၢပီၣ်လဲၣ်ပူၤဃီန့ၣ် အါ ကိးလီၤဝဲသၢထီၣ်ဝဲကလံၤတဒၢမုၢ် တၢ်ပူလီၤယၤပူလီၤ, ပမၤစၢၤလၢလီၢ်ခံကတၢၢ်လီၤ, အဝဲပူလီၤဝဲဒီး ကွၢ်လၢလိၤ အ့ ဒီးတထီတဘၣ်လ့ၤထံဒီး ကထီၣ်က့ၤထီၣ်က့ၤဒီးလၢကဘီယူၤပူၤ, ထီထီၣ်ဝဲဒီးလ့ၤထံအိၣ်မနုၤဝဲဒီး ဝဲဖူလီၤဒီးဝဲ ဖူလီၤလၢပီၢ်လၢပီၢ်တြီၤပူၤဘျီဒီး ဘၣ်ပီၢ်ဝဲဒ်န့ၣ်, အပီၢ်ဝဲဒ်, ဘၣ်ပီၢ်ဝဲအါတလးတၢ်အံၤ, ပီၢ်လၢပီၢ်တြီၤန့ၣ် ယံာ်ဝဲ 3 လါ, ကမၤစၢၤမ့ၢ်ကွၢ်လီၤလီၢ်ခံ အတကိးကိးလီၤဝဲရၤန့ၣ် နၤအံၤထံထီၣ်ဘိဘၣ်တလိၣ် လီၤဒီးတုၤထီၣ်ညီလၢကၢၢ်ဖိယလီၤ, သုထံၣ်ဘၣ်မ့ၢ်ဧါ, ထံ ဃံၣ်လီၤတလိၣ်တလိၣ်ဘီဘီန့ၣ်, အကလီၤဝါနၤအံၤထံလီၤ, နၤအံၤထံထီၣ်, လီၤဝါနၤအံၤထံထီၣ်, နမ့ၢ်ပီၢ်ဝဲအါတလးတဲပီၢ်လၢပီၢ်တြီၤထံ 3 လါညါ, အဝဲဒၣ်လၢကလီၤဝါဟီဒီးအနါဒ့ဒိၣ်ဘၣ်န့ၣ်, အဝဲဘၣ်ဝဲဒၣ်ဆၢနၤအံၤထံထီၣ် တလိၣ်တလိၣ် တုၤထီၣ်လၢပီၢ်လၢကၢၢ်ဖိဘျီ အသုးခိၣ်တဲ, သုးခိၣ်, This is the soldier, this is the training, training, ယဟ့ၣ်သုတၢ်သိၣ်လိတၢ်လီၤတဲဝဲ, ဟ့ၣ်ဝဲတၢ်သိၣ်လိတၢ်လီၤ အပှၤ, တၢ်သိၣ်လိဘၣ်ဘိဃီလၢကလီၤဝါ နၤအံၤထံထီၣ်ဘီ, တလိၣ်တလိၣ် ပှၤဟဲက့ၤတုၤဂ့ၤလၢလီၢ်ကျဲဒီးဘျီ ဝဲဃ့ခွဲးဒီးလံနၤ, သုးခိၣ်ဟ့ၣ်ယၤတၢ်ဆၢကတီၢ်အသီဆံဒီး ယက့ၤဟးလၢမိၢ်ပၢ်အိၣ်ဒူၣ်ကီၢ်, နီၢ်အိၣ်စ့မ့ၢ်နီၢ်အိၣ်, လၢအဝဲသ့ၣ်အသုးကရၢၢ်ပူၤန့ၣ် ဆီလီၤဝဲဒီးမိၢ်ဖးဒိၣ်တခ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 ိၣ်, မိၢ်ဖးဒိၣ်ဘၣ်န့ၣ်, ဘၣ်မၤဝဲဒၣ်ဒီးအပၢ်ခံပၢ်ခံပၢ်ယၤဘၣ်ထီလီၤ ယမ့ၢ်တၢ်ကၢၣ်သးဝဲလၢအကွၢ်ကၠူၣ်ဝဲမျိာ်တခိၣ်န့ၣ် အပျီပူၤ အ့ၣ်အ့ၣ်ဘျါအံၤထီၣ်သီသူပာ်, ယမ့ၢ်ဟံးန့ၢ်ဝဲဒၣ်ဒီးနီၢ်ခွဲးသ့ၣ်တဘ့ၣ်, ဝါလီၤဝဲဒၣ်လၢမျိာ်ပျီပူၤန့ၣ် ဝဲခွဲပျီဝဲဘျါအံၤဘၣ်, ခွဲပျီဝဲ, ခွဲပျီဝဲဘျါအံၤပျီလံဧါ, ပျီလံဘျီဒီး, အဝဲမံမးသးယါလၢကျိပျီပူၤ တၢ်ဘၣ်ခွဲဝဲတၢ်ယံာ်ညီလၢအနၣ်ရံၣ်ယံာ်ဒီး လၢဂံၢ်လၢဘါဒီး အဝဲမံမးသး, ဖဲအဝဲမံမးသးလၢမျိာ်ပျီပူၤခါန့ၣ်, အသုးခိၣ်လၢခးမျိာ်ဖးဒိၣ်တၢ်ဟဲထီၣ်, ဟဲဆိယါ, ခါမး ကိးဒဲဝဲဒၣ်ပျဲၢ်ဒီး တဝဲဟဲခီလံ ပကခးပၠးကီၢ်မျိာ်ဖးဒိၣ်ခိၣ်ဒ်ဒီး မ့ၢ်အပျၢ်တပျၢ်ဒီး မ့ၢ်ခးန့ၢ်တန့ၢ်ဒီး, မ့ၢ်အိၣ်ဖဲပျီပျီ, ပှၤဒ်န့ၣ်နဝဲ, အပျဲၢ်ဟံးန့ၢ်ဝဲဒၣ်ဒီးဘျါအံၤမနုၤမတၤ, ပာ်ထီၣ်ဝဲဖဲမျိာ်အပျိခိၣ်န့ၣ်ဒီး, တၢ်န့ၣ်ပှၤဘၣ်ဒွဲၣ်ထီၣ်ဝဲမ့ၢ်, ထံၣ်လၢပှၤပျးတၢ် ready, လၢဂီၢ်န့ၣ် စ့မ့ၢ်မံဃၢဃၢ, ready, soldier, one, two, three, bang! မ့ၢ်စ့မ့ၢ်လီၤတဲာ်လၢတၢ်ကြဲးသဝီပူၤန့ၣ် ဆှု, ဒီးဖုမီၤစ့မ့ၢ်နီၣ်ထီၣ်ဒီး တၢ်လီၤ တၢ်ခါဖဲလီၤ, တၢ်ခါတမ့ၢ်ကျိပျီပူၤမ့ၢ် ဘၣ်လၢကျၢၤတမံနိၣ်ပူၤဃီမ့ၢ်, တၢ်န့ၣ် လၢတၢ်ကြဲးန့ၣ်အိၣ်ဒီးကျၢၤတမံနိၣ်လီၤ, အဝဲလီၤတဲာ်တၢ်တီတီဝဲကျၢၤတမံနိၣ်န့ၣ်, လဲၤဝဲသၢကပၢၤယၤန့ၣ်, ဆိယၤ, တၢ်တခါတဒိၣ်ဝဲလၢ ကီၤလၤဝါကီၢ်လၢဘၢ, ဘၣ်က့ၤလၢ ယအိၣ်ကီၢ်တၢ်ကြဲးလံဘၢ, အဝဲစံးဘျုးဝဲ, အသုးခိၣ်ဖးဒိၣ်လၢခးမျိာ်ဖးဒိၣ်ဒီးဘီ, မုၢ်ဂၤဒီးတဲဆၢယၤ ဖိဒိၣ်ရၣ်တၢ်ကးကီးနကးဝဲဒၣ်, အိၣ်လၢကီၤလၤဝါကီၢ်ဒီးကလီၤတဲာ်ဒီးလၢ နတၢ်ကြဲးယၤလီၤ, မုၢ်ဂၤနတနာ်ယၤ, နကလဲၤနာ်လၢနဟးတဲဘၣ် နမ့ၢ်တနာ်လဲၤဝၢ်လီၤလၢကျိပျီန့ၣ် ယကခးထီၣ်နၤဒ်, ဝၢ်လီၤဘူၣ်ဧါ ပှၤထံၣ်ညါန့ၣ်, ယမ့ၢ်ဟးယသံလီၤသးဒီးမိၢ်ပၢ်ပုၢ်ဝဲၢ်သူသူသး မူဝါထီၣ်ဘျီ, အဝဲအဲၣ်ဒိးလဲၤစဲးအီၣ်တခွဲလၢတီၢ်ကံကွံ, တၢ်ကြဲးကျိန့ၣ် ကွံအိၣ်တကွံ ကိးဝဲဒၣ်လၢတီၢ်ကံကွံ, တီၢ်ကံကွံန့ၣ် ပှၤတၢဘၣ်ကီၢ်တၢ်မၤပၢ်မၤဘူၣ်ဧါ, နညၣ်ဒုးအိၣ်အါမး အိၣ်လီၤဃုာ်ဒီးညၣ်မုၢ်ညၣ်ပျၢ်နၤ, ယမ့ၢ်ခူၣ်န့ၢ်ဝဲ ယမ့ၢ်ခူၣ်န့ၢ်ဝဲညၣ်ဆၣ်ထီၣ်ကလဲာ်, ပီတပီန့ၣ်, အိၣ်ညီခံပီတထါ, ဝဲသ့နုာ်လီၤဝဲပှဲၤပှဲၤလီၤ, ယအိးထီၣ်ဒီးတခွဲဝဲလဲၤ ဝဲထီၣ်ဝဲဒၣ်ညါဆါတခွဲလီၤလံ, အဒၣ်အံၤ ထုးထီၣ်ဘၣ်ညါပျၢ်, မ့ၢ်ဒီးထုးထီၣ်ဘၣ်ဒီးလၢညါမိၢ်, ထုးထီၣ်အါဘၣ်ဒီးလၢညါဂုၢ်, တၢ်ထုးထီၣ်ဘၣ်လၢတံၤသူ ပှၤတၢ်တနံၤန့ၣ် ဝဲကဲတမၤတၢ်ပှၤ, ညါဆါလၢပျီ, ကဲတဘျဲဒံးဒီး, တၢ်တခွဲအ့ၣ်ယၤ, ကဲဘၣ်နီတဘျီ အစ့ၣ်ထီၣ်, လၢခီတကွၢ်ဒီးတခွဲဆၣ်, ထီကလဲၤအီၤတအိၣ်လၢၤလဲၣ်, အဝဲဘၢလီၤဝဲဒၣ်လၢအတဘျုးထၢၣ်, အတဘျုးအိၣ်ဒံးတမီန့ၣ်, အဝဲဟံးန့ၢ်ဝဲတဘျုးတမီန့ၣ်ဒၣ်, အဝဲဘျးထီၣ်လၢတခွဲကနၣ်လီၤ အဝဲကဲလီၤ အတဝဲတၢ်အံးထွဲနၤ, အံးထွဲန့ၣ်မၤတၢ်တယၢၢ်ဃၢထီၣ်ကဲနၤ, တၢ်ထၢထီၣ်တအိၣ်, ဘၣ်လၢတလၢၤမုၢ်ပှၢ်ဒီး, တၢ်နံၤထီၣ်ပၠးဒ်အမဲာ်သူတံၢ်လီၤ အ့ၣ်ထီဒီးမုၢ်ပှၢ်ဝဲ ကၢထီၣ်ကဒါလၢကွံဒီးပျီဟူ တလၢၤမုၢ်အီၤတဘျုး, တလၢၤမုၢ်ပှၢ်, မုၢ်န့ၣ်တမ့ၢ်မုၢ်ယွၤမုၢ်ပှၢ်နီၢ်ကီန့ၣ်, တၢ်နံၤထီၣ်ဒီးဒ်တမဲာ်သူတံၢ်ထံယုၢ်လီၤ, ဝဲဘၢဒီးဝဲထၢၣ်, ပၢ်လၢကလံၤဒီးအံၣ်လၢဒၣ်ခဲ အဝဲဘျးထီၣ်လၢတခွဲကနၣ်လိၤလီၤ အဝဲကဲလီၤပျီ, အဝဲတၢ်အံးထွဲဒီးလံနၤ, အံးထွဲဒီးဝဲထုးထီၣ်ဒ်အၢ, တၢ်န့ၣ်န့ၣ်လၢကလံၤဒၢက့ၤတက့ၢ်, အဝဲဃဲလီၤဝဲကလံၤဒၢတက့ၢ်န့ၣ်ဃဲကျါ, အဝဲဝ့ၤဝဲအတၢ်သီၣ်န့ၣ်, တဒ့ကီစ့ၣ်, လီၤမၢ်ဘ့ၣ်, ဝ့ၤလဲၤလိလဲၣ်, ဟးဝ့ၤကၠိဝ့ၤကန့ၣ်ဘၣ်, လၢခံဝဲလဲၤဝဲဒၣ်လၢကၠိန့ၣ်, လၢဘၣ်စ့ၣ် radio ကဲဆဲးနၣ်ရံၣ်ဆၣ်, ဝဲဒိၣ်ပှၢ်, က့န့ၣ်ယကလံၤဒၢက့ၤက့ၤဒ်, အါ စၢ်ကစၢ်ရၣ်န့ၣ်, ပျ့လဲၤလိဆၢလၢ်, ရှဲရှဲပျ့တန့ၢ်လၢၤဘၣ်, ပျ့န့ၢ်ဘၣ်ဖု, နၢ်တသီဘၣ်, ဒီးလၢညါခါအသီ, သီဖးယံၤ, သီဖးယံၤဘၣ်, သီတထံၣ်လီၤ, တဒ့ကီစ့ၣ်န့ၣ် လီၤမၢ်န့ၢ်ယၤဖဲန့ၣ် ဝဲဆိသးနဲနပျ့ radio ကဲကဲနပျ့ကဘၣ်, အပျ့မ့ၢ်တဘၣ်ကၠိပူၤ ယမ့ၢ်တဲဖဲလဲၣ်, ယကကွၢ်ထံကွၢ်ဆးဒ်မ့ၢ်, ကလံၤဒၢက့ၤတက့ၢ်မ့ၢ်ပှၤထုးထီၣ်အတၢ်အဒဲး ထံကီၢ်ဖဲလဲၣ်မ့ၢ်ဘျဲၣ်, မ့ၢ်ယမ့ၢ်ကွၢ်လီၤ, အါ, ဖိဒိၣ်ခွါလၢနပျ့တန့ၢ်လၢၤဘၣ်ယၤအံၤ, ပှၤထုးထီၣ်ဝဲဒၣ် ကွဲးလီၤဝဲဒၣ် Made in England Japan, လၢကီၤလၤဝါဒီးဖုခီၣ်ကပၢ်စိၤခါလံန့ၣ် အဃိလၢနဘီတန့ၢ်လၢၤဘၣ်ယၤအံၤ Made in England Japan, ကီၤလၤဝါဒီးဖုခီၣ်စိၤမ့ၢ်ဧါ, ကီၤလၤဝါဒီးကပၢ်ဒုးလိာ်သးခါန့ၣ်, ဖဲန့ၣ်ခါပကအိၣ်ဖျဲၣ်ထီၣ်ဒံးဘၣ် ပကလဲၤလီၤဒံးဘၣ်, တမ့ၢ်ဘၣ်လၢခံန့ၣ်, ဖုမီၤစိၤမ့ၢ်အဖု, ဖုမီၤစိၤမ့ၢ်အဖုတဲဘၣ်က့ၤအီၤ, အဝဲက့ၤကၠီဝဲလၢအဖုအိၣ်ဒီး အဖုတဲအစိၤမ့ၢ်, မ့ၢ်မ့ၢ်ဧါ နကွၢ်မ့ၢ်ထံ Made in England Japan, အါမ့ၢ်ဝဲယၤတၢ်လံၤဖိစ့မ့ၢ်, ဖုခီၣ်ကပၢ်ဟဲဝါလီၤဝဲလၢပအိၣ်အံၤ, အဝဲက့ၤခီဝဲဒၣ်တီၢ်ကံကကွံန့ၣ်, ဖဲန့ၣ်ကီၤလၤဝါသုးလူၤခးပၢၢ်ဆံးအီၤဒီးကဘီယူၤဒီး ကီၤလၤဝါသုး ကဘီယူၤကစၢ်အကလံၤဒၢလီၤတဲာ်သးန့ၣ်, ဖဲတီၢ်ကံကွံပူၤန့ၣ် ကပၢ်ခီတဲာ်ဝဲဒၣ်တီၢ်ကံကွံန့ၣ်, လၢခီတဲာ်ဒီး ကီၤလၤဝါသုးလူၤခးဒီးကဘီယူၤအကလံၤဒၢလီၤတဲာ် အဃိန့ၣ်ကွဲးလီၤဝဲ Made in England Japan, အါအါ, ပျ့ကလဲၤန့ၢ်လၢက့မ့ၢ်, တုၤခါန့ၣ်အကလံၤဒၢက့ၤက့ၤန့ၣ်အိၣ်ဒံး, အိၣ်ဒံး, သုမ့ၢ်တနာ်သုလဲၤကွၢ်ဘၣ်အိၣ်, ကွဲးလီၤဝဲ အက့ၤနာ်က့ၤတၢ်န့ၣ် ပျံၤကဲထီၣ်ပျံၤယံၤဟီလံဒီး, Made in England Japan, Japan ဒီးကီၤလၤဝါဒုးနအိၣ်ဖျဲၣ်လံဧါမ့ၢ်ယါ, အိၣ်ဖျဲၣ်, အဝဲဒၣ်ဒုး, ဖုမီၤစိၤမ့ၢ် တဲဝဲဒၣ် လၢ မ့ၢ်ယၤဒုး အတဲကိးတၢ်ပာ်စီၤ တၢ်တဘျီန့ၣ်မၤမနုၤ, အဲၣ်ဒိးကိး ပှၤက့ၤအိၣ်ဖှိၣ်အဲၣ်ဒိးကိးဘျီန့ၣ်, 100 အနံၣ် 50 အနံၣ် 150 Jubilee ပှၤလဲၤလဲၤကၠီ ခီစၢၤပျၢ်ဘျီ ပှၤဟဲက့ၤ က့ၤမ့ၢ်မၤလၢပှၤလၢဒ့ဖၣ်အပူၤ သးပှၢ်ထီၣ်ဖးဒိၣ်လံ, သးပှၢ်ဖးဒိၣ်လံ, အက့ၤအီၣ်ဝဲန့ၣ်ကးကးလၢဒဲးန့ၣ်, စံးမ့ၢ်က့ၤအီၣ်မ့ၤ စံးမ့ၢ်ကွၢ်လီၤ ပှၤနံၣ်တဂၤတဂၤဝးဝး, သုယိၣ်သုမံလၢမး, ဒီးသုပာ်ယၤကဲတဂၤမး, အိၣ်မုာ်ဝဲလၢ မၤလၢယဟဲက့ၤ နီၢ်ဆံးကလးဒီး, ဆံးဒံး, ဆံးဘၣ်န့ၣ် 18 နံၣ်, အဝဲန့ၣ်တကးဘၣ်, တကးဘၣ်နီၢ်ကီၢ် ဝဲတဲဒၣ်နီၢ်ကီၢ်, တၢ်, ယူၤလံ, သရၣ်မတဂၤလၢပှၤကၠီအီၤလၢစုပှၤကးဘၢန့ၣ်, သရၣ်တီသ့ၣ်ကၠီအီၤလၢစု, မ့ၢ်ဘၣ် ယတမၤဘၣ်လၢယဘၣ်, ဖဲန့ၣ်ခါဘၣ်ဒီး, ယတနီၣ်တၢ်